Hello, hi, hello ဂ့ၤကိးဂၤဒဲး, တနံၤညါအံၤန့ၣ်နီၤ, တနံၤညါအံၤပှဲၤသီလဲၣ်, လါ January အသီ 30 လံနီၤ, 2022 မ့ၢ်ဝဲဒၣ် Sunday နီၤ, မုၢ်ဒဲး ဒီးခဲအံၤန့ၣ် သုဒိကနၣ်ဝဲဒၣ် တၢ်ကစီၣ်လၢ Daily Karen News န့ၣ်လီၤ. ဒီးအဝဲန့ၣ်ခဲအံၤန့ၣ်နီၤ, ယကတဲပျၢ်သုလၢမူဖျၢၣ်ပြံမ့ၢ်လီၤတဲာ်လၢဟီၣ်ခိၣ်ဖီခိၣ်န့ၣ် တၢ်မနုၤကမၤအသးလဲၣ်နီၤ. ဒီးပအိၣ်ဝဲဒၣ်လၢဟီၣ်ခိၣ်တဘ့ၣ်အံၤနီၤ, ပတဲဒၣ်လၢဟီၣ်ခိၣ်တဘ့ၣ်အံၤနီၤ, အကဲဟီၣ်ခိၣ်တဖျၢၣ်အံၤနီၤ, ပအိၣ်ဒၣ်လၢဟီၣ်ခိၣ်တဖျၢၣ်အံၤဖီခိၣ်န့ၣ်နီၤ, ပလီၤဂာ်ဝဲဒၣ်ဒ်သိးတၢ်ကမှံဖိအသိးလီၤ မ့ၢ်ဧါနီၤ, ပလီၤဂာ်ဒ်သိးတၢ်ကမှံဖိအသိးနီၤ, ပမ့ၢ်ဆိကမိၣ်န့ၣ်နီၤ, ပဆိကမိၣ်ဝဲဒၣ်လၢအီ ဟီၣ်ခိၣ်တဖျၢၣ်အံၤန့ၣ် ဒိၣ်မးလဲၢ်မးထီမးနီၤ, ပအိၣ်လၢယိၤကီၢ်နီၤ, လၢဒဲကဝီၤဒီးပဟဲလၢအမဲရကၤန့ၣ် ပဘၣ်ဒၢးညါကဘီယူၤညါန့ၣ်နီၤ, အနၣ်ရံၣ်န့ၣ်နီၤ, လၢအဆံညါနီၤ, ဒီးကဘီယူၤတထံၣ်န့ၣ်နီၤ, နအိၣ်လၢကဘီယူၤန့ၣ်နီၤ, အဝဲန့ၣ်ပှၤပာ်လီၤဝဲဒၣ်ဒ်သိး အဝဲန့ၣ်လီၤဂာ်ဒ်သိးအဝဲန့ၣ် device တခါလၢနကွၢ်လီၤဝဲဒၣ်ကဘီယူၤလဲၤဒၣ်န့ၣ် နထံၣ်ဒၣ်အလဲၤတရံးနီၤ, ဒီးပီၣ်လဲၣ်သ့ၣ်မတၤသ့ၣ်န့ၣ်နီၤ, နကွၢ်လီၤဝဲဒၣ်ဖျါနီၤ, ဒီးဖးလဲၢ်ဖးကွၢ်နီၤ, ဒိၣ်ဒိၣ်မးဟီၣ်ခိၣ်တဖျၢၣ်အံၤ, ဘၣ်ဆၣ်ဒီးနီၤ နမ့ၢ်ထိၣ်သတြီၤဒီး universe နီၤ, နမ့ၢ်ထိၣ်သတြီၤဒီး universe န့ၣ် ဟီၣ်ခိၣ်ဝဲအံၤန့ၣ် မ့ၢ်တၢ်ဆံးဆံးဖိတခါလီၤနီၤ, ဟီၣ်ခိၣ်ဝဲအံၤန့ၣ် ဆံးဆံးဖိလီၤ. ဒီးအဝဲန့ၣ်လၢမူပျီပူၤန့ၣ် အိၣ်ဝဲဒၣ်ဒီးမူဖျၢၣ်ပြံသ့ၣ်တဖၣ်န့ၣ်နီၤ, asteroids သ့ၣ်တဖၣ်ဒီဒူၣ်ဒီထၢနီၤ, မူဖျၢၣ်ပြံသ့ၣ်တဖၣ်န့ၣ် အိၣ်ဝဲဒၣ်အါမးနီၤ, ယွၤတၢ်ဘၣ်တ့န့ၣ်မ့ၢ်နီၤ, လီၤလိၣ်လီၤလးဒိၣ်မးနီၤ. အဃိသတးန့ၣ်နီၤ, အစ့ဘျီန့ၣ် ယဘၣ်သးကဲထီၣ်ဝဲဒၣ်ပှၤ science ဖိလၢဃုသ့ၣ်ညါတၢ်နီၤ, ဒီးပှၤနီၤန့ၣ်နီၤ, တၢ်လၢပှၤ science ဖိန့ၣ်နီၤ, ပှၤတဲဒၣ်လၢအတနာ်ကစၢ်ယွၤဘၣ်နီၤ, နာ်က့ ယဆိကမိၣ်ပှၤလၢအကဲ science ဖိဂ့ၤ တကဲ science ဖိဂ့ၤ တနီၤအကျါန့ၣ်နီၤ, အတနာ်ကစၢ်ယွၤဘၣ်န့ၣ် အိၣ်နီၤ, လၢအဆိကမိၣ်ဝဲဒၣ်လၢအတၢ်ကူၣ်ဘၣ်ကူၣ်သ့ဒိၣ်ထီနီၤ. ဘၣ်ဆၣ်ဒီးနီၤ, နမ့ၢ်ဆိကမိၣ်န့ၣ်နီၤ, ပှၤ science ဖိသ့ၣ်တဖၣ်န့ၣ်နီၤ, အတၢ်ဃိထံသ့ၣ်ညါန့ၣ်နီၤ, မ့ၢ်ဝဲဒၣ်တၢ်လၢ အလၢကတၢၢ်တန့ၢ်တသ့ဘၣ်. အန့ၣ်ပာ်ဖျါထီၣ်ဝဲဒၣ်လၢ တၢ်လၢကစၢ်ယွၤတဂၤအံၤ အစုတၢ်ဘၣ်တ့ဝဲအံၤန့ၣ်နီၤ, ပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ်နီၤ, ပမၤလိအီၤန့ၣ် အလၢာ်ဝဲဒၣ်တသ့နီတဘျီလၢၤဘၣ်နီၤ. ဒီး ပှၤအဲၣ်ဒိးလဲၤထီၣ်လၢလါပူၤ, ပှၤအဲၣ်ဒိးလဲၤထီၣ်လၢအဝဲန့ၣ်မူဖျၢၣ်အဂၤသ့ၣ်တဖၣ်အပူၤနီၤ. ဘၣ်မနုၤဃိလဲၣ်နီၤ, ထဲလီၤလၢဟီၣ်ခိၣ်တဘ့ၣ်အဖီခိၣ်မးန့ၣ်နီၤ, ကစၢ်ယွၤအတၢ်ဘၣ်တ့လၢပတသ့ၣ်ညါဒံးဘၣ်, ဆၣ်ဖိကီၢ်ဖိသ့ၣ်လၢပတထံၣ်ဘူးဒံးဘၣ်နီၤ, တၢ်လီၢ်လၢပတထံၣ်တုၤဒံးဘၣ်န့ၣ်နီၤ, လၢအလီၤဟူလီၤဆီန့ၣ် အိၣ်ဝဲဒၣ်အါမးနီၤ. အဃိသတးန့ၣ် ယအဲၣ်ဒိးစံးတၢ်န့ၣ်နီၤ, တၢ်လၢကစၢ်ယွၤတဂၤအံၤန့ၣ်နီၤ, အစုတၢ်ဘၣ်တ့ဝဲအံၤမ့ၢ်ဂ့ၤဒီး အတၢ်မၤသ့ၣ်တဖၣ်န့ၣ် လီၤလိၣ်လီၤလးတုၤဒၣ်လဲာ်လၢနီၤ, ပဝဲသ့ၣ်တဖၣ်န့ၣ်နီၤ, ပတၢ်ကူၣ်ဘၣ်ကူၣ်သ့အပတီၢ်မ့ၢ်ထီထဲလဲၣ်ထဲလဲၣ်နာ်က့န့ၣ် ဖီၣ်ထီၣ်အမဲာ်တစဲးဖိမးတန့ၢ်ဘၣ်နီၤ. ပမ့ၢ်ဘၣ်တဲန့ၣ် အိၣ်ဒၣ်လီၤလၢမဲာ်ဆူၣ်တဘိဖိလီၤနီၤ. ဒီးခဲအံၤန့ၣ်နီၤ, ယကတဲပျးဝဲဒၣ်လၢ မူဖျၢၣ်ပြံနီၤ, မူဖျၢၣ်ပြံမ့ၢ်လီၤတဲာ်ဘၣ်ဖုန့ၣ်နီၤ, အဝဲန့ၣ် တၢ်ကမၤအသးဒီးပှၤဒ်လဲၣ်နီၤ. ဒီးအဝဲန့ၣ် ပမ့ၢ်ဆိကမိၣ်ထံထံန့ၣ် လီၤပျံၤဝဲဒၣ်ဒိၣ်မးနီၤ. တၢ်လၢပှၤတဲမူဖျၢၣ်ပြံနာ်က့ နဆိကမိၣ်တၢ်လၢအဟဲလီၤဒ်သိးသူၣ်တဖျၢၣ်ဖျၢၣ်မ့ၢ်ဘၣ်နီၤ, ဟဲလီၤထဲသိး အဝဲန့ၣ် background တဘ့ၣ်တဘ့ၣ်နီၤ. အဃိသတးန့ၣ် မူဖျၢၣ်ပြံန့ၣ် အမၤသံပှၤလၢဟီၣ်ခိၣ်ဖီခိၣ်သ့ဧါ, အမၤသံတၢ်သးသမူအိၣ်သ့ဧါ, အသ့နီၤ. ဘၣ်မနုၤဃိလဲၣ်နီၤ, လၢပျၢၤလၢကတၢၢ်န့ၣ်နီၤ, အဝဲန့ၣ်တချုးဒ်လၢပှၤကညီသ့ၣ်အိၣ်ထီၣ်န့ၣ်နီၤ, ကစၢ်ယွၤမၤသံဝဲဒၣ်တၢ်ဒူတၢ်ဃိၤသ့ၣ်တဖၣ်လၢအကဲဝဲဒၣ်မနုၤဒ်ဝဲ ယကိာ်ယူၢ်ဘံအသသီၣ် dinosaur သ့ၣ်တဖၣ်နီၤ, dinosaur သ့ၣ်တဖၣ်န့ၣ်နီၤ, အဝဲသ့ၣ်တဖၣ်သံန့ၣ်နီၤ, ကဲဝဲဒၣ်လၢနီၤ, မူဖျၢၣ်ပြံလီၤတဲာ်အဃိလီၤနီၤ. ဒီးတဲဒၣ်မူဖျၢၣ်ပြံလၢအလီၤတဲာ်ဝဲဒၣ်လၢအမၤသံကွံာ်နီၤ, မၤဘျ့ကွံာ်ဝဲဒၣ် dinosaur လၢအကကွဲၢ်သ့ၣ်တဖၣ်အံၤန့ၣ်နီၤ, တၢ်တဖျၢၣ်န့ၣ် အဒိၣ်ဝဲဒၣ်ဆံးလဲၣ်, အဒိၣ်ဝဲဒၣ်ထဲသိးလၢအဝဲန့ၣ် ထဲလီၤလၢအလဲၢ်န့ၣ်မ့ၢ်နီၤ, အိၣ်ဝဲဒၣ် 7 မံၤလၢ်ညါနီၤ. အဃိသတးန့ၣ် အကဒိၣ်ဝဲဒၣ်ဆံးအါလဲၣ်န့ၣ် နတယာ်ဘၣ်လီၤနီၤ. လီၤတဲာ်ဝဲန့ၣ်နီၤ, ဘူးလၢ Mexico တၢ်လီၢ်မ့ၢ်နီၤ, ဒီးဘၣ်ဒိဝဲဒၣ်ဟီၣ်ခိၣ်ဒီဘ့ၣ်နီၤ. ဘၣ်မနုၤဃိလဲၣ်, တၢ်တဖျၢၣ်န့ၣ် ဟဲယူၤဝဲဒၣ်လၢတၢ်ပျီပူၤနီၤ, ဒီးအဆူၣ်မးနီၤ. အဃိသတးန့ၣ် အဒိ နခးဝဲဒၣ်ပှၤလၢလ့ကွၢ်မ့ၢ်ဧါနီၤ, လၢဆံးဆံးဖိတဖျၢၣ်မးန့ၣ် နယူၤန့ၣ် အဟဲဘၣ်နၤထံၣ်န့ၣ် နခိၣ်သးဃ့သဲးဖးန့ၢ်ယၤမ့ၢ်ဧါ. အဝဲန့ၣ် စီၤဒၤဝံးမၤသံဝဲဒၣ် စီၤကၤလံယါလၢ လ့ကွၢ်ဖိအချံလီၤမ့ၢ်ဧါ. အဃိသတးန့ၣ် နဆိကမိၣ်စၢ်ဝဲလၢဖျၢၣ်လၢအအိၣ်ဝဲဒၣ်လၢတၢ်ပျီပူၤနီၤ, ဟဲယူၤလီၤညါလၢအရှဲးမ့ၢ်နီၤ, လၢအတဟီၣ်ဆူၣ်ဆူၣ်နီၤ, မ့ၢ်ဝံၤန့ၣ်နီၤ ဟဲလီၤတဲာ်ညါလၢဟီၣ်ခိၣ်ထံၣ်န့ၣ်နီၤ, ဟီၣ်ခိၣ်တဖျၢၣ်အံၤန့ၣ်နီၤ ကဟူထီၣ်ညါမ့ၢ်နီၤ, ဆိလၢတထူနီၤ, မ့ၢ်ဝံၤန့ၣ် အဝဲဟဲဘၣ်ဝဲဒၣ်နီၤ, မ့ၢ်ဟဲဘၣ်ဝဲန့ၣ်နီၤ ဒ်သိး impact မ့ၢ်နီၤ, အဝဲန့ၣ် အဒိ နဒဲစၢ်ဝဲနစုန့ၣ် နစုဆါခံခီလၢာ်လီၤမ့ၢ်ဧါ. အဃိသတးန့ၣ်နီၤ အဝဲန့ၣ် မူဖျၢၣ်ပြံခါမ့ၢ်ဟဲလီၤတဲာ်ဘၣ်ဟီၣ်ခိၣ်န့ၣ်နီၤ အတဟီၣ်ဝဲန့ၣ်နီၤ အဝဲန့ၣ် ကဒံထီၣ်ဝဲဒၣ်နီၤ စံးတၢ်န့ၣ် တၢ်ကမှံကမှီၣ်သ့ၣ်မတၤသ့ၣ်န့ၣ်နီၤ ကဒံထီၣ်ဝဲဒၣ်လၢတၢ်ပျီပူၤ တၢ်ဖးဖီပူၤနီၤ ကဒံထီၣ်ဝဲဒၣ်တုၤဒၣ်လဲာ်လၢတီၢ်ယၢကလးနီၤ ဒီးအဝဲန့ၣ် တၢ်ကိးသဟီၣ်သ့ၣ်စ့ၢ်ကီးနီၤ ကခးထီၣ်သးနီၤ heat wave သ့ၣ်တဖၣ်န့ၣ် ကလဲၤသးလၢဟီၣ်ခိၣ်ဒီဘ့ၣ်ဃၣ်ဃၣ်လီၤနီၤ. ဒီးနမ့ၢ်ကွၢ်ဒၣ်နီၤ ဟီၣ်ခိၣ်ဖျၢၣ်ဝဲအံၤန့ၣ်နီၤ အိၣ်ဝဲဒၣ်တကဘျံးတကဘျံးဒ်သိးပသၢဂီၤအသိး ဒီးလၢအကိးကတၢၢ်လၢ the core နီၤ ဟီၣ်ခိၣ်ဖျၢၣ်အခၢၣ်သးန့ၣ် အကဲဝဲဒၣ်ထးနါထံလဲလဲလီၤ မ့ၢ်ဧါနီၤ ထးနါထံလဲလဲလီၤ. အဃိသတးန့ၣ်နီၤ အဝဲန့ၣ် နကွၢ်စၢ်ဝဲ အဒိဒ်သိးနနီၣ်ဝဲဒၣ်ကါသ့ၣ်မ့ၢ်ဧါ traction နီၤ ကါဘ့ၣ်လဲၤလီၤသ့ၣ်န့ၣ် ကိၢ်လီၤမ့ၢ်ဧါ စံးတၢ်န့ၣ် တၢ်ဘၣ်ဂုာ်ဂုာ်အလီၢ်န့ၣ် ကိၢ်လီၤ. အဃိသတးန့ၣ် ကခးထီၣ်ဝဲဒၣ် တၢ်ကိးအတဟီၣ်က့ၤ ဒီး တၢ်ကမှံသ့ၣ်တဖၣ်နီၤ စံးတၢ်န့ၣ် တၢ်လံၣ်တၢ်ဒ့သ့ၣ်တဖၣ်န့ၣ် ကဖျိးထီၣ်ဝဲဒၣ်လၢတၢ်ဖးဖီနီၤ ဒီးတုၤဒၣ်လဲာ်လၢန့ၣ် တဲဒၣ်ကမၤလီၤကဒုဝဲဒၣ်မုၢ်န့ၣ်နီၤ နတထံၣ်လၢဒၣ်မုၢ်န့ၣ်နီၤ ကအိၣ်ဝဲဒၣ် 2 နံၣ်ညါ တဲဒၣ်လၢ ကဒုးအိၣ်ထီၣ်ဝဲဒၣ် winter နီၤ ကဒုးအိၣ်ထီၣ်ဝဲဒၣ် တၢ်ဂၢၤခါန့ၣ် 2 နံၣ်ဃၣ်ဃၣ်တီၢ်ပူၤညါနီၤ ဒီးတၢ် 2 နံၣ်ဃၣ်ဃၣ်တီၢ်ပူၤန့ၣ် နသူၣ်အီၣ်ဖျးအီၣ်တၢ်သ့ၣ်တန့ၢ်ဘၣ်နီၤ ဒီးအဝဲန့ၣ် ပကတဲဒ်လဲၣ် တၢ်မဲတၢ်မါသ့ၣ်မတၤသ့ၣ်တအိၣ်ဘၣ်နီၤ ကကဲထီၣ်ဝဲဒၣ်တၢ်ဂၢၢ်လဲလဲနီၤ ဘှ့ၣ်ကလီၤဝဲဒၣ်နီၤ အဃိသတးန့ၣ်နီၤ အဝဲန့ၣ် မူဖျၢၣ်ပြံ မ့ၢ်လီၤတဲာ်ဘၣ်ဟီၣ်ခိၣ်န့ၣ်နီၤ အကမၤသးဒ်န့ၣ်နီၤ ဒီးအဂၤတမံၤန့ၣ်နီၤ မူဖျၢၣ်ပြံမ့ၢ်လီၤတဲာ်န့ၣ်နီၤ မ့ၢ်ပကသံခဲလၢာ်ခဲဆ့ဧါနီၤ ဘၣ်သ့ၣ်သ့ၣ်ပတသံခဲလၢာ်ဘၣ်နီၤ နာ်က့တၢ်သးဝံၣ်လီၤဒိဒုးကအိၣ်ထီၣ် တၢ်သးဝံၣ်လီၤဒိမ့ၢ်အိၣ်ထီၣ်ဒ်န့ၣ် ပသံသ့မ့ၢ်ဧါနီၤ အဃိသတးန့ၣ်နီၤ အဂၤတမံၤအီၤဒ်န့ၣ် နကတဲာ်ကတီၤပာ်သးသ့နီၤ တဲဒၣ် နကဘၣ်အိၣ်လၢတၢ်ပူၤပူၤနီၤ နကွၢ်စၢ်လၢ dinosaur သ့ၣ်သံအခါန့ၣ်နီၤ ဆၣ်ဖိကီၢ်ဖိလၢအပြံသ့ၣ်တဖၣ်န့ၣ် အဝဲသ့ၣ်အိၣ်လီၤတဲာ်ဝဲဒၣ်နီၤ ဆၣ်ဖိကီၢ်ဖိလၢအပြံသ့ၣ်တဖၣ် ဆံးဆံးဖိသ့ၣ်တဖၣ်နီၤ အဝဲသ့ၣ်အိၣ်လၢတၢ်ပူၤသ့ၣ်မနုၤသ့ၣ်နီၤ အဝဲသ့ၣ်တသံဘၣ်မ့ၢ်ဧါနီၤ ခွံၣ်ဖိတၢ်ဖိသ့ၣ်နီၤ အဃိသတးန့ၣ်နီၤ မ့ၢ် dinosaur ဒ်န့ၣ်နီၤ အဝဲသ့ၣ်အဒုဒိၣ်နီၤ ထံခူသူအီၤဒ်တဘၣ်က့ဘၣ် ကရိကရၢနီၤ ဒီးအဝဲန့ၣ်တၢ်အီၣ်တၢ်အီဒ်န့ၣ် တအိၣ်လၢၤဘၣ် ထံတအိၣ်လၢၤဘၣ်နီၤ အဝဲသ့ၣ်တအီဘၣ်အီၤန့ၣ် အသံမ့ၢ်နီၤ တနီၤန့ၣ်လီၤဒိသံ တနီၤတၢ်ကိၢ်တလၢသံနီၤ ကန့ၣ်သ့ၣ်မ့ၢ်နီၤ ဒီး အဝဲန့ၣ်မူဖျၢၣ်ပြံမ့ၢ်လီၤတဲာ်ဟီၣ်ခိၣ်န့ၣ် ပအိၣ်မူသ့နာ်က့ ပကဘၣ်ကတဲာ်ကတီၤသးလၢနီၤ ပကဘၣ်ခူၣ်ဝဲဒၣ်တၢ်ပူၤနီၤ နကဘၣ်အိၣ် နမ့မ့ၢ်နအိၣ်လၢတၢ်ပူၤနီၤ တကးဒံးဘၣ် နကဘၣ်ပာ်ကီၤဃီၤဝဲဒၣ်တၢ်အီၣ် 2 နံၣ်အဂီၢ်နီၤ ခဲကမၤတယံာ်ဘၣ် လၢအမဲရကၤ ပှၤခူၣ်တၢ်ပူၤလၢပှၤ basement ကိးဂၤဒဲး လဲၤပှ့ၤလီၤဟုသၣ်လၢ Asia side ခဲလၢာ်ခဲဆ့ဒ် ယတပာ်ဘၣ်နီၤ ဒ်စ့န့ၣ် နမ့ၢ်ကတဲာ်ကတီၤဘၣ်တၢ်အီၣ်တၢ်အီ 2 နံၣ်အဂီၢ်ဒီး နမ့ၢ်အိၣ်လၢတၢ်ပူၤကန့ၣ်အီၤဒ်န့ၣ်နီၤ နကမူလီၤမ့ၢ်နီၤ မ့တမ့ၢ်အီၤဒ်န့ၣ် နမ့ၢ်အိၣ်လီၤလၢတၢ်ပျီပူၤအီၤဒ်န့ၣ်နီၤ တၢ်စုတၢ်ပျၢ်သ့ၣ်ကအိၣ်က့မ့ၢ်ဧါနီၤ ဘၣ်မနုၤဃိလဲၣ်နီၤ အဝဲန့ၣ်မူဖျၢၣ်ပြံမ့ၢ်လီၤတဲာ်ဘၣ်ဒ်န့ၣ်နီၤ တၢ်မနုၤသ့ၣ်တဖၣ်အိၣ်လဲၣ် မုၢ်မဆါတနံၤ ကါသ့ၣ် စဲယိာ်သ့ၣ် ပှၤတ့တၢ်ကလုာ်ကလုာ်နီၤ အိၣ်ဒီးဂာ်သဝံသ့ၣ်မနုၤမတၤ တၢ်တဝဲန့ၣ်နီၤ ကလီၤဘၢဟီၣ်ခိၣ်ဒီဘ့ၣ်လီၤနီၤ. အဃိသတးန့ၣ်နီၤ တဘၣ်ဆိကမိၣ်လၢဟီၣ်ခိၣ်ဖျၢၣ်အံၤဖးဒိၣ်တဂ့ၤ ဟီၣ်ခိၣ်ဖျၢၣ်အံၤန့ၣ် ဆံးဆံးဖိလီၤ မ့ၢ်ဘၣ်တဲန့ၣ်နီၤ အဒိလၢ အဝဲန့ၣ် tsunami ကဲထီၣ်ဝဲဒၣ်လၢ Tonga န့ၣ်နီၤ အဝဲန့ၣ်ဟဲဘၣ်တူၢ်ဝဲဒၣ်လၢအမဲရကၤညါ Tonga န့ၣ် အိၣ်ဘူးလၢအဝဲန့ၣ် ပီၣ်လဲၣ်လၢ Australia ဖဲန့ၣ်နီၤ ဟဲဘၣ်တူၢ်ဝဲဒၣ်လၢအမဲရကၤညါနီၤ. အဃိသတးန့ၣ်နီၤ တၢ်မ့ၢ်ကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်တမံၤမံၤန့ၣ်နီၤ လၢဟီၣ်ခိၣ်ချၢတပၤအံၤန့ၣ် ဘၣ်ဒိစ့ၢ်ကီးဝဲဒၣ်ဟီၣ်ခိၣ်ဒီဖျၢၣ်လီၤမ့ၢ်နီၤ. အဃိသတးန့ၣ်နီၤ အဝဲန့ၣ်တၢ်ကမၤအသးလၢ အဝဲန့ၣ်မူဖျၢၣ်ပြံမ့ၢ်လီၤတဲာ်နီၤ ဒီးမ့ၢ်မနုၤဃိယတဲလၢမူဖျၢၣ်ပြံကလီၤတဲာ်လၢမူဖျၢၣ်ပြံကဟဲဝဲက့ဧါနီၤ. အဝဲန့ၣ်နီၤ အဝဲန့ၣ်ပထံၣ်ဒၣ်တၢ်ကစီၣ်လၢတဲဒၣ်မူဖျၢၣ်ပြံန့ၣ်နီၤ အကဟဲ အဟဲယူၤဝဲဒၣ်ဘူးထီၣ်ဒီးဟီၣ်ခိၣ်န့ၣ်အိၣ်မ့ၢ်နီၤ. အဃိသတးန့ၣ်ခဲအံၤ NASA သ့ၣ်မတၤသ့ၣ်န့ၣ် အဝဲသ့ၣ်ကတဲာ်ကတီၤပာ်ဝဲဒၣ်တၢ်ထုးထီၣ်ဝဲဒၣ်ဒ်သိး တၢ်ဒီသဒၢလၢနီၤ ကပျၢ်လီၤဝဲဒၣ်လၢတၢ်ပျီပျီပူၤဒ်သိးလၢ ကမၤဟးဂီၤဝဲဒၣ် exterior နီၤ မူဖျၢၣ်ပြံလၢအဟဲယူၤလၢဟီၣ်ခိၣ်မ့ၢ်ဂ့ၤဒ်န့ၣ်သ့ၣ်တဖၣ်န့ၣ် အဝဲသ့ၣ်စးထီၣ်စၢကွၢ်ဝဲလံမ့ၢ်နီၤ. စၢကွၢ်ဝဲဒၣ်မ့ၢ်န့ၢ်အီၤဒ်န့ၣ်နီၤ အဝဲန့ၣ် တၢ်တခါအံၤဒ်န့ၣ်နီၤ တချုးဟဲတုၤလၢဟီၣ်ခိၣ်ဒံးဘၣ်အီၤဒ်န့ၣ်နီၤ တၢ်မၤပြါကွံာ်အီၤကသ့မ့ၢ်နီၤ. မ့တမ့ၢ်ဘၣ်အီၤဒ်န့ၣ်နီၤ မ့ၢ်ဟဲဘၣ်ဘၣ်ဒ်န့ၣ်နီၤ ပကမံမုၢ်လၢခရံာ်ပူၤလီၤနီၤ. မံမုၢ်လၢခရံာ်ပူၤနာ်က့ ပှၤလၢအကလဲၤလၢမူခိၣ်န့ၣ် အိၣ်လီၤတံၢ်ပှဲၤဂၤ လၢမူခိၣ်ဘီမုၢ်န့ၣ် အိၣ်လီၤတံၢ်ပှဲၤဂၤလဲၣ်ဒ်တသ့ၣ်ညါ. ယၤဒ်ဆိၣ်တၢ်ဆူၣ်မးဒ်ယကလဲၤဝဲ ယဆိၣ် BGF ဒီယုၢ်နီၤ ယဆိၣ်ပယီၤသုးဒီယုၢ်ဒ်ယကလဲၤလၢလရာ်ပူၤတသ့ၣ်ညါဘၣ်မ့ၢ်နီၤ. အဝဲအံၤန့ၣ်နီၤ မ့ၢ်ဝဲဒၣ် အဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်သု ဘၣ်ဃးဝဲဒၣ်လၢနီၤ အဝဲန့ၣ်မူဖျၢၣ်ပြံအဂ့ၢ်န့ၣ်နီၤ. I hope everybody open eye and look forward. God bless you all. When it will happen နီၤ, တၢ်လၢကစၢ်ခရံာ်ကဟဲန့ၣ်နီၤ ကဟဲဝဲဒၣ်ဒ်သိးတၢ်ဟုၣ်တၢ်ပျၢ်လီၤနီၤ. အဃိသတးန့ၣ် တၢ်လၢမူဖျၢၣ်ပြံဖျၢၣ်အံၤကဟဲယူၤလီၤန့ၣ် ပတသ့ၣ်ညါစ့ၢ်ကီးဘၣ်နီၤ. နာ်က့ပထံၣ်တၢ်ကစီၣ်လၢအဝဲန့ၣ် အဟဲယူၤ အဟဲလီၤမ့ၢ်နီၤ, အဝဲသ့ၣ်န့ၣ်လဲၤတၢ်လၢအမံၤလၢ်လၢအကကွဲၢ်လၢအကကွဲၢ်သ့ၣ်တဖၣ်ညါနီၤ, အန့ၣ်လဲၤတၢ်ချ့ဖးဒိၣ်ညါသ့ၣ် ဟဲဘူးထီၣ်လၢဟီၣ်ခိၣ်ဖျၢၣ်န့ၣ်မ့ၢ်နီၤ. အပူၤကွံာ်စှၤနွံန့ၣ် ပထံၣ်ဝဲဒၣ်တၢ်ကစီၣ်ယုၢ်ဝ့ၤဝီၤလၢနီၤ, မူဖျၢၣ်ပြံဒီးဝဲဟဲဘူးထီၣ်လၢဟီၣ်ခိၣ်ဖျၢၣ်နီၤ. နာ်က့ဝဲတဲဒၣ်လၢအဆံးလီၤမ့ၢ်နီၤ, ပကတဲဒ်လဲၣ် ဘၣ်သ့ၣ်သ့ၣ်အတလီၤဘၣ်ယိၣ်ဝဲဒၣ်ထဲန့ၣ်ဘၣ်နီၤ. နာ်က့သ့ၣ် မ့ၢ်ဟဲလီၤထဲသိးလၢ background တဘ့ၣ်ဒီး လီၤတဲာ်န့ၣ်ဒ်န့ၣ်နီၤ, နအိၣ်လၢဖဲလဲၣ်ဖဲလဲၣ်ဂ့ၤတပူၤဘၣ်နီၤ, တပူၤဘၣ်. ဘၣ်မနုၤဃိလဲၣ်နီၤ, အဝဲန့ၣ် အတဟီၣ်န့ၣ်နီၤ, ဟဲယူၤညါနီၤ, အရှဲးလၢ အတဟီၣ်လၢအဆူၣ်လၢအမံၤလၢ်လၢအကကွဲၢ်သ့ၣ်တဖၣ်ညါနီၤ, မ့ၢ်ဟဲလီၤဘၣ်ပှၤဒီး ဘၣ်အီၣ်ဝဲဒၣ်ညၣ်အုၣ်န့ၣ်နီၤ, ကိညၣ်လၢပဝဲသ့ၣ်တဖၣ်ပမၤညၣ်အုၣ်ဘၣ်နီၤ. We should be ready to buy rice for 2 years. ဟဲ ဟုသးပှ့ၤကထီၣ်နီၤ, ဝဲန့ၣ်ပတဲပျးသု ခဲမုၢ်ဆ့ၣ်အီၤန့ၣ်မး ပှၤကညီမုၢ်ပှၢ်လဲၤလၢဝါမး လဲၤပှ့ၤလီၤတၢ်ဒီဒူၣ်ဒီထၢန့ၣ် တၢ်ပှ့ၤထီၣ် is exterior closer to earth နီၤ, အတဲလၢဟဲဘူးထီၣ်ဖျၢၣ်မ့ၢ်နီၤ, အတဲလၢဟဲဘူးထီၣ် နာ်က့လၢမူပျီပူၤန့ၣ် အိၣ်ဒီဒူၣ်ဒီထၢလီၤ တၢ်ဒုးန့ၣ် အဝဲပကတဲတၢ်လဲၣ် တၢ်ဖးဖီမ့ၢ်နီၤ, ယူၤပီးပိကန့ၣ်နီၤ. အဃိသတးန့ၣ်လၢ ပဖိသၣ်ခါန့ၣ် ပဆိကမိၣ်လၢဟီၣ်ခိၣ်န့ၣ် အိၣ်ဆီလီၤသးနီၤ, ဟီၣ်ခိၣ်န့ၣ် အအိၣ်ဒ်သိးဘီလိလီၤနီၤ, အအိၣ်ဒ်သိး ဝဲန့ၣ် တၢ်ဖးဖီပူၤလီၤမ့ၢ်နီၤ. အဃိသတးန့ၣ် လီၤကမၢကမၣ်ဒိၣ်မးမ့ၢ်နီၤ, လၢအဝဲန့ၣ် ကစၢ်ယွၤအတၢ်မၤသ့ၣ်တဖၣ်အံၤမ့ၢ်နီၤ. လီၤတဲာ်ဘၣ်ကီမးအါလါတထံၣ်ဒ်မုၢ်ဟဲ, မ့ၢ်လီၤတဲာ်ဒ်မးအါလါဂ့ၤ ဖးလါမးဂ့ၤ ဘၣ်ခဲလၢာ်ခဲဆ့လီၤ BGF ဂ့ၤ KNU ဂ့ၤနီၤ. မ့ၢ်ဘၣ်ထဲမ့ၢ်အီၤလဲၣ်တဂၤဒ် အအ့ၣ်ပြံၤဒၣ်နီၤ. မ့ၢ်ဟဲဘၣ်ဝဲဒၣ်အဝဲန့ၣ်, အမ့ၢ်ဟဲဘၣ်ဝဲဒၣ်အဝဲန့ၣ်, မ့ၢ်အီၤလဲၣ်ဒ်ပသးခုဝဲယၤနီၤ. Big fan, hi, Hero, so hello. ဒ်သိးသိးလီၤ ယဲဒၣ်လဲာ် ယထီၣ်လံာ်စီဆှံကၠိခဲအံၤဒၣ်လဲာ် ဆိတၢ်ဒ်အဖၢမုၢ်လီၤ. Do you know when the earth will end? မုၢ်နံၤခံကတၢၢ်န့ၣ် ယၤန့ၣ် ယနာ်ဝဲဒၣ်လၢမုၢ်နံၤခံကတၢၢ်န့ၣ် ဟဲဝဲဒၣ်ကိးနံၤဒဲးလီၤ. ဘၣ်မနုၤဃိလဲၣ်နီၤ, ပကသံဖဲလဲၣ်နံၤလဲၣ် ပတသ့ၣ်ညါဘၣ်. မုၢ်တနံၤလၢပသံန့ၣ် မုၢ်နံၤခံကတၢၢ်လီၤနီၤ. အဃိသတးန့ၣ်နီၤ တဘၣ်ဆိကမိၣ်လၢယကအိၣ်ခိး မုၢ်နံၤခံကတၢၢ်ကဟဲလီၤ. ယဖိသၣ်ခါန့ၣ် ပှၤတဲ 2000 မ့ၢ်ပှဲၤထီၣ်န့ၣ် မုၢ်နံၤခံကတၢၢ်လီၤ မနုၤမတၤနီၤ. တၢ်လၢမုၢ်နံၤခံကတၢၢ်န့ၣ် ဟဲဝဲဒၣ်ကိးမုၢ်နံၤဒဲးလီၤ. ထီဘိန့ၣ် နကဘၣ် ready လီၤနီၤ. နအိၣ်ခိးဝဲဒၣ်လၢအဝဲန့ၣ် နဆိကမိၣ်လၢနအိၣ်ခိးအီၤ ပှၤမၤဃာ်ဝဲဒၣ်လၢအဝဲန့ၣ် တၢ်ဆၢကတီၢ်လၢသီသံသံသံမး မုၢ်နံၤခံကတၢၢ်တမ့ၢ်ဘၣ်နီၤ. တၢ်လၢမုၢ်နံၤခံကတၢၢ်န့ၣ် ဟဲဝဲဒၣ်ကိးနံၤဒဲး, နကဘၣ်အိၣ်ပလီၢ်နသးလၢနသးသမူအဂီၢ်နီၤ. ခါဆူညါတခါမ့ၢ်နီၤ စံးတၢ်န့ၣ် တမ့ၢ်လၢအဝဲန့ၣ် နကအိၣ်မူအဂီၢ်, ပကသံန့ၣ်လီၤတံၢ်လီၤ. နာ်က့နကသံန့ၣ် နကတုၤလၢ တၢ်အုၣ်က့ၤခီၣ်က့ၤအီၤဒ်န့ၣ်နီၤ, တၢ်ဝဲန့ၣ်အီၤဒ်န့ၣ် You answer me နီၤ. ပှၤလၢကလဲၤလၢလရာ်ဒ်ကထံၣ်လိာ်ဒီးယၤတပူၤနီၤ. အဃိသတးန့ၣ် hello, hello ဒ့လၢခရံာ်ညူလၢလရာ်ပူၤနီၤ. ယထံၣ်ပှၤတနီၤအိၣ်လၢကီၢ်ပယီၤပူၤ အဝဲသ့ၣ်ဆါတၢ်နံၤလီၤဧါ. အဝဲသ့ၣ်ဆါတၢ်နံၤမး, ဆါနံၤ. Thank you. ယကလုၢ်ဘံသရီဘံသရီနီၤ. ခဲမုၢ်ဆ့ၣ်နီၤ, လါ January 31 သီန့ၣ် ကမ့ၢ်ဝဲဒၣ်ကညီတၢ်ပၢၢ်ဆၢမုၢ်နံၤနီၤ. အဝဲန့ၣ် KNU ပၢလီၢ်ဆ့ၣ်နီၤ သုးခိၣ် အဝဲန့ၣ် မူတူစ့ဖိတဝဲ ထုးထီၣ်ဝဲဒၣ်လံာ်အိၣ် ဒီးယကဖးလၢခဲမုၢ်ဆ့ၣ်လီၤမ့ၢ်နီၤ. ဘၣ်မနုၤဃိလဲၣ်, ခဲမုၢ်ဆ့ၣ်မုၢ်နံၤလီၤဘၣ်, ဖးလၢမုၢ်နံၤလီၤဘၣ်. တကလဲၤပှ့ၤပာ်ဃာ်, ပှ့ၤအီၤန့ၣ် အီၣ်အ့ၣ်ဆါလၢာ်လီၤ. Don't want to be here. ဖးမိၢ်လိၤမုၢ်နံၤခံကတၢၢ်ဟဲလံ. မ့ၢ်မ့ၢ်ဒ့ခွါဖးမိၢ်လိၤဒ်အမုၢ်နံၤခံကတၢၢ်ဒီး ပှၤသးအုး ပသးအုးနီၤ, ပှၤသးအုးထွဲကိးဂၤနီၤ, ပှၤလၢအဲၣ်ဘၣ်အီၤသ့ၣ်တဖၣ်လၢလီၢ်ယံၤလီၢ်ဘူးမ့ၢ်နီၤ, ယကွၢ်လီၤဒီးသးအုးက့ၤမ့ၢ်နီၤ. လီၤအဲၣ်လီၤကွံနီၤ, တၢ်အမံၤလၢဖးမိၢ်လိၤဒီး အလီၤအဲၣ်လီၤကွံမးနီၤ, အလီၤဂာ်ဒ်သိးယဖိခွါ Andrew န့ၣ်နီၤ, မိၢ်လိၤမိၢ်လိၤလီၤအဲၣ်လီၤကွံဒိၣ်မး နာ်က့ နဟးဃုတၢ်ကူတၢ်ကၤတဘၣ်ဘၣ်နီၤ, ကိးဒိၣ်မး. Thank you. Okay, တၢ်ဘျုးနီၤ, တဟါညါအံၤကမ့ၢ်ဒၣ်ပှဲၤအံၤလီၤနီၤ, နၤလၢဂ့ၤကိးဂၤဒဲးနီၤ, မ်ယွၤဆိၣ်ဂ့ၤစ့ၢ်ကီးသုကိးဂၤဒဲးနီၤ, ပဆၢမုၢ်လၢ်လၢပကမံဝဲဒၣ်မုာ်မုာ်မ့ၢ်နီၤ, ပမ့ၢ်ဘၣ်သံလၢမူဖျၢၣ်ပြံအဃိဒီး ပကမံသံကွံာ်မုာ်မုာ်မ့ၢ်နီၤ, ခွံကလးလီၤ, ပကပၢၢ်ထီၣ်ဒံးခဲမုၢ်ဆ့ၣ်, Daily Karen News ကအိၣ်ဒံးခဲမုၢ်ဆ့ၣ်ဒံး, ဟ့ၣ်ဂံၢ်ဘါလၢ thumbs up, ကွဲးလီၤ comment နီၤ, subscribe လၢ channel ဖီလာ်, bye, bye everybody.